ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤညါန့ၣ် ကတဲဒုးသ့ၣ်ညါသုတၢ်ကစီၣ်ဖိတခါမ့ၢ်နီၤ. တၢ်ကစီၣ်ဖိတခါဒီး ကလီလံာ်ဝဲတစဲးဖိ သနာ်က့ဒ်န့ၣ် ကဲသးသုကသ့ၣ်ညါထွဲဒီး သုကနၢ်ပၢၢ်အါထီၣ်ဒ်န့ၣ် ခဲအံၤကတဲဒုးသ့ၣ်ညါသု ဘၣ်ဃးလၢတၢ်ကစီၣ်လၢပူတူလူတၢ်ဂ့ၢ်န့ၣ်လီၤ. ဖဲအပူၤကွံာ်နီၤ ပှၤအါဂၤသ့ၣ်ညါဝဲဒၣ်လၢပူတူလူနီၤ ပယီၤသုးကလၢၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးသုးပာ်ဖှိၣ်သ့ၣ်တဖၣ် မၤန့ၢ်က့ၤဝဲဒၣ် တၢ်လီၢ်လၢအဝဲဒၣ်ပယီၤသုးဟဲဆီလီၤသးဖဲန့ၣ်မ့ၢ်နီၤ. ဒီးပမ့ၢ်ဘၣ်ကွၢ်ကဒါအံၤဒ်န့ၣ် ပယီၤသုးဒီး အဝဲဒၣ်ဟဲဃ့ထီၣ်လၢယိၤကီၢ်န့ၣ် လၢမုၢ်နၤခီလံမ့ၢ်နီၤ. ဟဲဃ့ဝဲဒီးဖဲန့ၣ် ဆၢကတီၢ်ပာ်ခူသူၣ်ဝဲဒၣ် အကျိလၢထံကၢၢ်နံၤမ့ၢ်နီၤ. ပာ်ခူသူၣ်ဝဲဝံၤဒီးလဲၤဃ့ဝဲဒၣ်လၢ ယိၤသုးသ့ၣ်တဖၣ်အအိၣ်မ့ၢ်နီၤ. ဖဲန့ၣ် ပသ့ၣ်ညါဝဲဒၣ်လဲၤဃ့ဝဲဒၣ် 11 ဂၤနီၤ. ဖဲအဝဲသ့ၣ်လဲၤဝဲဒၣ် အဝဲဒၣ်ယိၤသုးအအိၣ်န့ၣ်နီၤ အဝဲသ့ၣ်တလဲၤစးဝဲကျိဘၣ်. ဘၣ်ဝံၤလီၢ်ခံန့ၣ်နီၤ အဝဲသ့ၣ်ဟဲက့ၤဃုကဒါအံၤ ဒီးတဲဖျါဝဲဒၣ်ယိၤလၢပာ်တ့ၢ်ခူသူၣ်ကျိဖဲန့ၣ် အိၣ်ဝဲဒၣ်ခံခိၣ်မ့ၢ်နီၤ. ဒီးလၢကျိဖုတခိၣ်ဒီးမ့ၣ်ပိၢ်တဖျၢၣ်ဒီးစဲးသ့ၣ်တဖၣ်မ့ၢ်နီၤ. ဒီးအဝဲသ့ၣ်တဲဖျါဝဲဖဲန့ၣ်ဝံၤလီၢ်ခံနီၤ ဖဲဂီၤခီဆၢကတီၢ်န့ၣ် ယိၤသုးသ့ၣ်တဖၣ်ဟဲဃုကွၢ်ဒၣ်ကျိစ့ၢ်ကီးအိၣ်နီၤ. ဘၣ်မနုၤဃိလဲၣ်န့ၣ် လၢမ့မ့ၢ်လၢမုၢ်နၤခီကျိခံခိၣ်န့ၣ်အီၤဒ်န့ၣ် အဝဲသ့ၣ်ဟဲဃုဝဲထံၣ်မ့ၢ်နီၤ. မ့ၢ်လၢကျိလၢအဃၣ်ဃၢၤတဆၢန့ၣ် ဟဲဃုဝဲဒၣ်ဒီးတမ့ၢ်လၢကထံၣ်ဝဲလၢၤဘၣ်. ပထံၣ်ဝဲဒၣ်လၢနီၤ ပယီၤသုးနီၤ လၢဟဲဃ့ဝဲဒၣ်လၢ ယိၤသုးတၢ်လီၢ်သ့ၣ်တဖၣ်ဒ်န့ၣ်နီၤ ဖဲန့ၣ် ပသ့ၣ်ညါဝဲဒၣ်လၢ အပှၤလၢဘၣ်ဒိနးနးအိၣ်တဂၤလၢပယီၤသုးကျါန့ၣ် နာ်က့ပသ့ၣ်ညါဝဲဒၣ်လၢ အဝဲဒၣ်ယိၤသုးဒုးဆှၢဝဲဒၣ်လီၤ အဝဲဒၣ်လၢတၢ်ဆါဟံၣ်မ့ၢ်နီၤ. ဒီးအဂၤသ့ၣ်တဖၣ်ဒ်န့ၣ် အိၣ်တ့ၢ်ဝဲဒၣ်ဖဲန့ၣ် နာ်က့ဒီးပှၤကလဲၤဆှၢက့ၤအီၤဖဲလဲၣ်အီၤဒ်န့ၣ် တသ့ၣ်ညါလီၤတံၢ်ဘၣ်. ယကွၢ်ဒၣ်ပယီၤမဲာ်သၣ်တစဲးအီၤဒ်န့ၣ် လီၤဂာ်ဝဲဒၣ်လၢ ကီၤလၤသူလၢမူးစလ့ၣ်ဒ်လၢနီၢ်ဆူၣ်ခၣ်ပှၤဒုးကဲန့ၣ်အိၣ် အဃိန့ၣ် မ့ၢ်အမ့ၢ်ပယီၤမ့ၢ်ကီၤလၤသူအီၤဒုးပတယာ်တဘၣ်ဘၣ်. သနာ်က့အီၤဒုးဒီး ဒ်ပသ့ၣ်ညါအသိးနီၤ ဖဲန့ၣ် ပှၤဒိဃာ်ပာ်စၢၤတၢ်ဂီၤဖဲန့ၣ် သုကထံၣ်ဖျါဝဲဒၣ်မ့ၢ်နီၤ လၢ အဝဲသ့ၣ်ဟဲအိၣ်ခူသူၣ်ဝဲဖဲန့ၣ်နီၤ ဒီးအဝဲသ့ၣ်ဘၣ်တၢ်ကခုကယာ်က့ၤအီၤလၢယိၤသုးသ့ၣ်တဖၣ်ဒီး ယိၤသုးသ့ၣ်တဖၣ်ဒ်န့ၣ် ဆိကမိၣ်လၢခဲအံၤဒုး ဆှၢက့ၤဝဲဒၣ်အဝဲသ့ၣ်လံမ့ၢ်နီၤ. သနာ်က့ဒ်လဲၣ်ဒ်လဲၣ်ဂီၤဒုးဒီး အဝဲဒၣ် ပယီၤသုးသ့ၣ်တဖၣ်ဒုး တဟ့ၣ်ဆူအသးဘၣ်နီၤ. နာ်က့န့ၣ် အဝဲဒၣ်ပယီၤသုးဒုးန့ၣ် ပသ့ၣ်ညါဒၣ်လၢပယီၤသုးသ့ၣ်တဖၣ်မ့ၢ်နီၤ အဝဲဒၣ် တကဟ့ၣ်လီၤသးဘၣ်နီၤ. ပှၤဖဲတချုးလၢပှၤလဲၤထီၣ်တၢ်လီၢ်ဒံးဘၣ်ဆၢကတီၢ်န့ၣ်နီၤ အဝဲဒၣ်ပှၤစံယိၤဝဲသ့ၣ်နီၤ လၢကက့ၤဟ့ၣ်လီၤသးနီၤ အိၣ်ဝဲဒၣ်ပယီၤသုးဖိသုးဒ့ခိၣ်တဂၤနီၤ လၢအဖျၢၣ်သ့ၣ်တဖၣ် အဝဲသ့ၣ်န့ၣ် အိၣ်ကဲသုးန့ၣ် တဲလီၤသးဒုးအိၣ်ဝဲဒၣ်နံၣ် 20 ဘျဲၣ်လံမ့ၢ်နီၤ. အဃိန့ၣ် အဝဲသ့ၣ်ဒုးတဟဲဟ့ၣ်လီၤသးဘၣ်မ့ၢ်နီၤ. အဝဲသ့ၣ်ဒုးပာ်သးလၢ ဟဲကဲသုးန့ၢ်နံၣ်ယံာ်လံဒီး အတၢ်လဲၤခီဖျိအိၣ်လံအဃိန့ၣ် အဝဲသ့ၣ်တဟဲဟ့ၣ်လီၤသးညီညီဘၣ်. အဃိန့ၣ် တၢ်စံယိၤအီၤတန့ၢ်ဘၣ်ဒီး ဝံၤလီၢ်ခံ တၢ်လဲၤထီၣ်ခးအီၤလၢ drone နီၤ လၢကျိ အကလုာ်ကလုာ်လၢအဝဲသ့ၣ်တၢ်လီၢ် သနာ်က့တုၤဒၣ်လဲာ်လၢ အဝဲသ့ၣ်တူၢ်ဝဲတကဲနီၤ ကဆ့ၣ်နီၤအိၣ်ဖဲန့ၣ် ဆ့ၣ်နီၤဝဲတသ့လၢၤဒီးအဃိန့ၣ် လဲၤဃ့ၢ်ဝဲဒၣ်ဆူယိၤကီၢ်တကပၤန့ၣ်လီၤ. ဒီးယကပာ်ဖျါန့ၢ်သုဘၣ်ဃးလၢ ပယီၤသုးနီၤ လၢ အဃ့ၢ်ဖျိးလၢသုးကရၢၢ်ပူၤနီၤ ဖဲန့ၣ် ပသ့ၣ်ညါလၢ KNLA KNDO သ့ၣ်တဖၣ်လဲၤနုာ်လီၤဝဲဒၣ်လၢ အဝဲဒၣ်ပူလူတူၢ်သုးကလၢၤအပူၤနီၤ ဖဲန့ၣ် ပှၤထံၣ်ဝဲဒၣ်ပယီၤသုးသ့ၣ်တဖၣ်တသ့နၢအုၣ်နၢပှိၤနီၤ တခူၣ်လီၤအသးဘၣ်မ့ၢ်နီၤ ဒီးပာ်တ့ၢ်ဝဲဒၣ်လၢကျဲကပၤယဲန့ၣ်လီၤမ့ၢ်နီၤ. အဃိန့ၣ်န့ၣ် လၢ ယဆိကမိၣ်လၢအဝဲသ့ၣ်န့ၣ်လၢတၢ်အီၣ်တၢ်အီနာ်က့န့ၣ် ကဘၣ်ဒိဖးဒိၣ်ဖိညါတအိၣ်လၢၤဘၣ် ဒီးဃၢၤသံဃိသံနီၤ လဲၤစံၣ်ဖျိးဝဲဒၣ်လၢန့ၣ်တကပၤန့ၣ် မ့ၢ်ကွၢ်လၢတၢ်ဂီၤပူၤန့ၣ် မ့မ့ၢ်လၢ အဝဲသ့ၣ်အသုးကလၢၤပူၤဒုနီၤ အဝဲသ့ၣ်ခူၣ်ဝဲဒၣ်တၢ်ပူၤန့ၣ် အဝဲဒၣ်လၢမညီကပၤန့ၣ် ခူၣ်လီၤဝဲဒၣ်ဒီးတၢ်လၢကပၤန့ၣ် တၢ်ပူၤဖိဖိဆံးဖိတပူၤလၢအဝဲသ့ၣ်အိၣ်ခူသူၣ်ဝဲသ့မ့ၢ်နီၤ. ဒီးဖဲန့ၣ်သုကထံၣ်ဘၣ်ဝဲဒၣ်တၢ်ဂီၤမူတၢ်ဂီၤဖီၣ်သ့ၣ်တဖၣ် လၢပယီၤသုး အဝဲဒၣ်အိၣ်ဖဲသုးကလၢၤပူၤန့ၣ်မ့ၢ်နီၤ. အဃိန့ၣ် တၢ်ဂ့ၢ်လီၤဆီဒုတအိၣ်ဘၣ်နီၤ အိၣ်ဝဲဒၣ်တၢ်ဂ့ၢ်သ့ၣ်တဖၣ်န့ၣ်လီၤ. လၢအဝဲဒၣ်ကမ့ၢ်ကတဲအသိးန့ၣ် ယိၤသုးဟဲက့ၤဃုန့ၢ်ဝဲဒၣ် ပယီၤသုးသ့ၣ်တဖၣ်အကျိ လၢထံကျိကၢၢ်နံၤ ဖဲန့ၣ်ပှၤဒိတၢ်အိၣ်မူချုးယံာ်မ့ၢ်နီၤ. လၢအဝဲတခါအီၤဒုန့ၣ် လၢပှၤလဲၤထီၣ်လၢပယီၤသုးအတၢ်လီၢ် ဒီးပယီၤသုးလၢဟဲဟ့ၣ်လီၤသး ဟဲဟ့ၣ်လီၤသးဒုမ့ၢ်မ့ၢ်နီၤ လၢဟဲဃ့ၢ်ဝဲဒၣ်လၢယိၤသုးအတၢ်လီၢ်နီၤ လၢအမဲာ်သၣ် ဒီးပှၤဒိခူသူၣ်အီၤဖျါသ့ၣ်တဖၣ်မ့ၢ်နီၤ. နီၢ်နီၢ်ဒုန့ၣ် မ့ၢ်ဘၣ်တဲပှၤဒိခူသူၣ်ဒုတမံၤဘၣ် ပှၤလၢထံဆၢကီၢ်ဆၢလၢအဘၣ်မူဘၣ်ဒါဖဲန့ၣ်သ့ၣ်တဖၣ်ဒီး ဒိဝဲနီၤ ဖဲန့ၣ် ပန့ၢ်ဘၣ်ဝဲဒၣ်တၢ်ဂီၤတၢ်ဖီၣ်အသက်သေအထောက်အထားလၢ ပယီၤသုးန့ၣ်မ့ၢ်တဂၤလဲၣ်နီၤ. ဒီးခဲကဲအီၤဒုယကဒုးနဲၣ်ဖျါသုဘၣ်ဃးလၢအမဲာ်သၣ်သ့ၣ်တဖၣ်ခဲလၢာ်ခဲဆ့မ့ၢ်နီၤ. အဝဲသ့ၣ်ဒု ပှၤသ့ၣ်တဖၣ်ဒုတဟ့ၣ်ဆူၣ်ဘၣ် တဟ့ၣ်ဃၣ်ဘၣ် နာ်က့တသ့တဘၣ်လၢၤဘၣ်ဒီး အပှၤသ့ၣ်တဖၣ်လူၤဝဲဆ့ၣ်ကုာ်တန့ၢ်လၢၤဘၣ်ဒီး အကဘီယူၤနာ်က့မၤစၢၤတန့ၢ်ဘၣ်အဃိဒီး ဃ့ၢ်ထီၣ်ဖျိးကွံာ်ဝဲဒၣ် ဟ့ၣ်ဆူၣ်အသးဒုတဟ့ၣ်ဆူၣ်ဘၣ် နာ်က့ဒီးဃ့ၢ်ဖျိးဝဲဒၣ်လၢယိၤကီၢ်တကပၤလံ. အဂ့ၢ်န့ၣ်နီၤ အဝဲလၢတၢ်ကစီၣ်တၢ်ပာ်ဖျါပူၤမ့ၢ်ဂ့ၤနီၤ ဖဲန့ၣ်တၢ်ကွဲးသ့ၣ်တဖၣ်ဒီး ဖျါဝဲဒၣ်ကလုာ်ကလုာ်လီၤမ့ၢ်နီၤ. ဝံၤအလီၢ်ခံနီၤ ပှၤတနီၤနီၤတယာ်ဝဲဒၣ်လၢ ဖဲအပူၤကွံာ်နီၤ လၢသုးမုၢ်ထၣ်စ့ၢ်ကီး ပယီၤသုးစီၤတဲ drone မ့ၢ်နီၤ drone လၢအတူၢ်သံသးဒီးဟဲလီၤဒီး အပူၤဖးထီၣ်ဒီး 1 ကံလိမီၤတၢ်သ့ၣ်တဖၣ်မ့ၢ်နီၤ ဒီးပှၤဒိးဝဲဒၣ်လၢကခးဝဲဒၣ် သုးခိၣ်ကျၢၢ်ကၠီနံၤနီၤ အဟံၣ်အဃိန့ၣ်နီၤ အဝဲသ့ၣ်တၢၤလီၤဝဲ မ့ၢ်အဘၣ်တဘၣ်ဒီးတသ့ၣ်ညါဘၣ် ဟံၣ်ဖျၢၣ်မး ဟံၣ်လဲၣ်သ့ၣ်ညါမး ဒိတၢ်ဂီၤလဲၣ်ဒီးပတသ့ၣ်ညါဘၣ်. သနာ်က့အီၤဒုန့ၣ် ဒီးပသံကွၢ်က့ၤတၢ်အိၣ်သးအီၤဒုဒီး ဖဲတၢ်လီၢ်သ့ၣ်တဖၣ်န့ၣ်ဒုနီၤ ပှၤတအိၣ်ဘၣ်, ဒီးတၢ်သံတၢ်ပှၢ်တအိၣ်ဘၣ်, ဒီးတၢ်ဘၣ်ဒိဘၣ်ထံးတအိၣ်ဘၣ်, တၢ်ခဲလၢာ်အိၣ်ဝဲဒၣ်အ့ၣ်ဆ့ဆ့လံ. နၢ်ပၢၢ်တခါလၢ ဒုၣ်ဒါဒုဟဲခးလီၤဝဲဒၣ်တၢ်သၢဘျီလံ. ဒီးယဆိကမိၣ်လၢခါဆူညါဒု တၢ်ဒုးမဲာ်သၣ်ဒုကဆူၣ်ထီၣ် ဒီးကလဲၤထီၣ်ဝဲကွ့ၢ်ကွ့ၢ်မ့ၢ်နီၤ လၢသုးက့နွံတကပၤန့ၣ်. အဃိန့ၣ် ယဆိကမိၣ်လၢခါဆူညါဒု ထံဖိကီၢ်ဖိကမျၢၢ်လၢ အဲၣ်ဒိးထံၣ်ဝဲဒၣ်သုးက့နွံ တၢ်ဟူးတၢ်ဂဲၤန့ၣ်ဖဲန့ၣ်န့ၣ် သုကထံၣ်ဘၣ် သုကသ့ၣ်ညါဘၣ်. နာ်က့အီၤဒုန့ၣ် သုးက့နွံဒု တၢ်ဟူးတၢ်ဂဲၤဒုအိၣ်ထီဘိလီၤ လၢပတသ့ၣ်ညါထွဲဘၣ်မ့ၢ်နီၤ. နာ်က့အီၤဒုန့ၣ် ခါဆူညါဒု ဆိကမိၣ်လၢ တၢ်ကဲထီၣ်သးဒ်တခါဖီခိၣ်ဒု တၢ်ဒုးဒု အသဟီၣ်ဒုကဆူၣ်ထီၣ် ဒီးကလဲၤထီၣ်ဝဲကွ့ၢ်ကွ့ၢ်ဒု ပသမၢအလီၢ်တအိၣ်ဘၣ်န့ၣ်လီၤ. အဃိန့ၣ် တနံၤအံၤတၢ်ကစီၣ်ဒုကအိၣ်ဒၣ်ပှဲၤလီၤ တၢ်ဘျုးဖးဒိၣ်.